လၢဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံလၢပီၣ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး တခီညါယ စးယါတဂ့ၤဘၣ်နၤ internet ဒုး ဆွံလီၤဒုး ဆွံလီၤက့လံ တၢ်လီၢ်ဃီဒုး အကွၢ်က့ၤနၤ အဃိသတးတဂီၤညါအံၤခီ ယဟဲသူတၢ်လီၢ်လၢ သရၣ်ထူဘီအမါအဟံၣ် လၢသရၣ်လါမ့ၤအဟံၣ် တၢ်ကစီၣ်လၢ ข่าวสด ပာ်လီၤဝဲတနၣ်ရံၣ်ပူၤကွံာ်နီၤ ပာ်ဖျါထီၣ်ဝဲဒၣ်ဒီးသုးခိၣ် ဖးဒိၣ်တဂၤ အဂီၤ အဝဲမ့ၢ်ပှၤကတိၤစဲတၢ်လၢ ယိၤအသုးမုၢ်ဒိၣ်အသုးခိၣ်နီၤ အခိၣ်တီန့ၣ်ကွဲးလီၤဝဲဒၣ် ယိၤသုးမုၢ်ဒိၣ်အပှၤကတိၤစဲတၢ်တဂၤ ကတိၤဆါက့ၤဝဲဒၣ် Cambodia ကၤပူၤဆါ တဲဝဲဒၣ်လၢ နမၢပဆှၢန့ၢ်က့ၤနၤ သုးလၢပဖီၣ်န့ၢ်သ့ၣ်တဖၣ်န့ၣ် နအိၣ်ဒီးနတၢ်ကူၣ်တလိၤဘၣ်. ခီဖျိလၢနအိၣ်ဒီးနတၢ်ပညိၣ်ကွၢ်စိလၢနကမၤဟးဂီၤပမံၤဆူဟီၣ်ခိၣ်ဒီဘ့ၣ် အစၢဖှိၣ်ကရၢန့ၣ်လီၤ. ကၠီၣ်တဲၣ်သူတၢ်ကတိၤဆၢလၢသုး ယိၤတမၤသံအတၢ်နီတဂၤဘၣ် ဖီၣ်န့ၢ်ဝဲဒၣ်န့ၣ် အဃိသတးန့ၣ် အဝဲဃ့ကဒါက့ၤဝဲဒီးယိၤဃီန့ၣ် ဒွးဝဲဒၣ်လၢမ့ၢ်ဃ့ကဒါက့ၤန့ၣ် မ့ၢ်ဟ့ၣ်ကဒါက့ၤခါခါအံၤတချုးလၢ တၢ်ဒုးကတၢၢ်ဘၣ်န့ၣ် အဝဲဒၣ် ကကဲတၢ်ကီတၢ်ခဲလၢ အကသူၣ်ထီၣ်ဝဲဒၣ်တၢ်အုၣ်သးလၢကဘျံးကဘျၣ်သ့ၣ်တဖၣ် ယိၤန့ၣ်မၤပှၤကန့ၣ်ကန့ၣ် ကကဲထီၣ်ဝဲသးသ့အဃိသတးန့ၣ် ယိၤအသုးမုၢ်ဒိၣ် လၢဃုာ်ဒီးပဒိၣ်အိၣ်ဖှိၣ်သကိးဒီး လၢအပူၤကွံာ်တ clip န့ၣ် break ယတဲလၢ break လၢကဆှၢက့ၤ နာ်က့ဆှၢဝဲခံဂၤလၢအဘၣ်ဒိ ဒီးကျိချံဒီးအခိၣ်နူာ်တမၤတၢ်ဘၣ်တဂၤ အဝဲဒၣ်တၢ်ဆိကမိၣ်အါတဂၤန့ၣ် အိၣ်တီက့ၤလၢအါန့ၣ် တဆှၢက့ၤဒံးဘၣ်. တၢ်ကစီၣ်ဃီဒုးကွဲးဝဲဒၣ် โฆษกกองทัพบกซัดเขมรเรียกร้องส่งเชลยศึก มีนัยยะแอบแฝงหวังทำลายความน่าเชื่อถือไทยในสายตาชาวโลก ยันดำเนินการทุกอย่างตามกรอบกฎหมายกติกาสากล ယိၤဃီဒုးတဲဝဲဒၣ် ပကွၢ်ထွဲန့ၢ်နၤ မုၢ်မုၢ်နီၢ်နီၢ်လီၤ. ဆ့ကူဆ့ကၤတၢ်အီၣ်တၢ်အီ ဒ်သိးဟီၣ်ခိၣ်ဖိဂ့ၢ်ဝီခွဲးယာ်အသိး ပတဆှၢန့ၢ်က့ၤနၤဒံးဘၣ်. လါထီၣ် 5 သီတနံၤညါအံၤ လၢ ข่าวสด အတၢ်ကစီၣ်ပာ်လီၤဝဲဒၣ် တဲဝဲဒၣ် သုးမုၢ်ဒိၣ် လၢဟီၣ်ခိၣ်တကပၤနီၤ ပှၤအမံၤလၢ พลตรีวิชัย สุวารี အဝဲမ့ၢ်ဝဲပှၤကတိၤစဲတၢ် တဲဝဲဒၣ်တၢ်ဂ့ၢ်လၢ ကၤပူၤဆါ ဂုာ်ကျဲးစၢး တၢၢ်ဝဲပှၤ ဒီးဃ့က့ၤဝဲဒၣ် သုး လၢအတူၢ်စူၤသး ပာ်လီၤစုကဝဲၤလၢပဖီၣ်န့ၢ်အီၤသ့ၣ်တဖၣ်န့ၣ် လၢာ်ဃုာ်ဒီး ထီၣ်လါယ့ၤ, မ့ၢ်ထီၣ်လါယ့ၤဒီး ယဆိကမိၣ်သးလၢတၢ်တဒူၣ်န့ၣ် တၢ်မဲာ်ချံတဒူၣ်န့ၣ် ယိၤဟီအိၣ်ဒီးတၢ်ဘျၢယ့ၤ, ဟဲဟံးန့ၢ်ပှၤတၢ်ခူသူၣ်ဒီး ဆှၢဝဲဒၣ် area န့ၣ်ဒီး ကၤပူၤဆါဃီဒီးခးဝဲဒၣ်ဒီး တခးဝဲတဘၣ်လၢယိၤသုးက့ဘၣ်, ဘၣ်ကဒီးလၢပှၤသဝီပူၤလၢတၢ်ဆါဟံၣ်အဃိသတးန့ၣ် မ့ၢ်တၢ်ကူၣ်လၢအတလိၤတဘျၢဘၣ်အဃိ ဒ်သိးဝဲပယီၤတၢ်မၤန့ၣ် အဃိသတးန့ၣ် အဝဲပာ်ပတုာ်ပာ်စၢၤဝဲ မ့မ့ၢ်လၢ ဆၢလၢသုးလိၤလိၤလၢအယူၤထီၣ်နီၣ် 100 ဝါ ဟ့ၣ်လီၤစုကဝဲၤတလိၣ်န့ၣ် အဝဲန့ၣ်ပှၤကွၢ်ထွဲအီၤလီၤဆီ အိၣ်အီၣ်မံၤမုာ်မုာ်ခုၣ်ခုၣ် တနံၤသၢဘျီမ့ၢ်မ့ၢ်လီၤ. တၢ်ကီတၢ်ခဲတအိၣ်ဘၣ်ဒီးကသံၣ်ကပၤ အဃိန့ၣ် တဲဝဲတၢ်လၢပသ့ၣ်ညါအီၤဂ့ၤဂ့ၤန့ၣ် ဟီၣ်ခိၣ်ဒီဘ့ၣ်အတၢ်ဘျၢဘၣ်ဃးလၢ တၢ်ဖီၣ်ဝဲဒၣ်ပှၤလၢအတူၢ်စူၤသးလၢအကဲသုးလၢအမ့ၢ်ပဒုၣ်ပဒါ တဲဝဲဒၣ်နီၤ ပဃုသ့ၣ်ညါဝဲဒၣ်တၢ်ဘျၢလီၤတံၢ်လီၤဆဲး ဒီးကၤပူၤဆါန့ၣ် ပတံထီၣ်ဝဲတၢ်ဂ့ၢ်ဒီးကတိၤဝဲဘၣ်ဃးလၢ ကီၢ်စၢဖှိၣ်အတၢ်ဘျၢစ့ၢ်ကီးဝဲ အိၣ်ဒီးတၢ် ဂုာ်ကျဲးစၢးသပှၢ်ပှၢ် ပနၢ်သပှၢ်တၢၢ်လၢ အဝဲဒၣ်ကကူၣ်ပှၤလၢအတလိၤဘၣ်တပၤဒီးကမၤဟးဂီၤပမံၤလၢကီၢ်စၢဖှိၣ် အပတီၢ်လၢတၢ်အိၣ်ဖှိၣ်န့ၣ်လီၤ. ယိၤအသုး သုးခိၣ်ဒိၣ်စိ ပှၤကတိၤစဲတၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးကွဲးဒီးဝဲတၢ်ကစီၣ်န့ၣ် ကလဲၤကလီၤနီၤ ပနၢ်သပှၢ်တၢၢ်လၢ အဝဲတၢ်ပတံထီၣ်န့ၣ် အတဝၤတအိၣ်နီတမံၤဘၣ် တဲဝဲဒၣ်နီၤ. ဘၣ်မတၤဒ်လဲၣ် ပဝဲဒၣ်ကီၢ်ကၠီၣ်တဲၣ်အံၤ ပမၤထွဲတၢ်ဘျၢလၢအပတီၢ်လၢ စးကိ တၢ်လၢ စးကိ န့ၣ် international အတၢ်ဘျၢန့ၣ်လီၤ. ဒီး တၢ်ကစီၣ်ခီစိးကွဲးကဒီးဝဲဒၣ်ဆူညါန့ၣ် သုးခိၣ်ဖးဒိၣ်တဂၤတၢ်ပာ်ဖျါတဲကဒီးဝဲဒၣ်ပှၤလၢပဖီၣ်န့ၢ်အီၤသ့ၣ်တဖၣ်လၢတူၢ်စိသးန့ၣ် အဝဲဒၣ် ပကီၢ်ကၠီၣ်တဲၣ် ပပာ်ဖျါထီၣ်စ့စ့လၢအဝဲ ပမၤတၢ်ဝဲအံၤန့ၣ် လၢပကၢၤဃာ်ဒုးဃာ်ဖီၣ်ဃာ်တံၢ်အီၤ ကွၢ်ထွဲအီၤန့ၣ် ဘၣ်ဝဲဒၣ် ဟီၣ်ခိၣ်ဒီဘ့ၣ်ကီၢ်စၢဖှိၣ်အတၢ်ဘျၢ ဒီးဘၣ်ဝဲဒၣ်တၢ်အၢၣ်လီၤလၢ Geneva တၢ်လၢ Geneva အတၢ်ဘျၢန့ၣ် လၢ France အစိၤန့ၣ်ထံၣ်ဧါနီၤ အဝဲဒၣ် Cambodia ဒီးယိၤအတၢ်အၢၣ်လီၤလၢ Geneva န့ၣ် ပှၤထံၣ်ထွဲတၢ်ဒီးပှၤနၢ်ပၢၢ်ထွဲတၢ်အိၣ်ဖှိၣ်ဘၣ်သကိးန့ၣ် ပၣ်ဒီး France France နီၤ အဃိသတးန့ၣ် ယိၤတဲဝဲဒၣ် ပတလုၢ်သ့ၣ်ခါပတၢ်အီၤနီတထံၣ်ဘၣ် ဒီးလၢအပူၤကွံာ်န့ၣ် ပတမၤကမၣ်တၢ်ဘျၢဝဲအံၤနီတခါဘၣ်, ဒီး ပဆှၢကဒါက့ၤဝဲဒၣ် ကၠိၣ်, ပှၤသုးဖိအကၠိၣ်လၢအသံသ့ၣ်တဖၣ်န့ၣ် 18 ဂၤ, ပလဲၤဘၣ်တၢ်ဘျၢခဲလၢာ်ခဲဆ့န့ၣ်လီၤ. ဘၣ်ဆၣ် ကၢ်ဖူဆါတတူၢ်လိာ်ဘၣ် စံးဝဲဒၣ်လၢတမ့ၢ်သးသုးဘၣ်, တဘၣ်တၢ်နီတမံၤဘၣ် ယိၤတဲဝဲဒၣ်နီၤ ပဝဲပမၤအိၣ်ဒီးပတၢ်အုၣ်ခီၣ်သးလၢလၢပှဲၤပှဲၤန့ၣ်လီၤ. ကတဲဝဲဒၣ်ပှဲၤအံၤမး ပှဲၤဝဲဒၣ်ဃီဒုး ဒီးတဲဝဲဒၣ် အါန့ၢ်အန့ၣ်န့ၣ် ဖဲ လါထီၣ် 1 သီ, August ထီၣ် 1 သီလၢအပူၤကွံာ်န့ၣ် ပဆှၢကဒါကဒီးဝဲဒၣ်ပှၤသုးဖိခံဂၤ လၢအဘၣ်ဒိ ဒီးအခိၣ်နူာ် ဘၣ်တၢ်ဆါတဂၤ, ပကွၢ်ထွဲအီၤဂ့ၤဂ့ၤဘၣ်ဘၣ်ဒီးပဆှၢန့ၢ်က့ၤ ကၢ်ဖူဆါ လၢအအိၣ်ဒီးအရူၢ်အသဲး, ဒီးအအိၣ်ဒီးတၢ်အၢၣ်လီၤအီလီၤသ့ၣ်တဖၣ် ပမၤထွဲဝဲဒၣ် Geneva အတၢ်အၢၣ်လီၤန့ၣ်လီၤ. တကမၣ်ဘၣ် အဲၣ်ဒိးတဲဝဲဒၣ်ဒ်န့ၣ်နီၤ. ဒီးလၢခံက့ၤန့ၣ် ပနၢ်ဟူဘၣ်လၢကၢ်ဖူဆါန့ၣ် အိၣ်ဒီးတၢ်တၢၣ်ပှၤလၢ ข้าหลวงใหญ่ နီၤ ပကတဲမး OHC ဝံသးစူၤ OHCHR ပကတဲမးလၢ UN ဒုးတကမၣ်ဘၣ် ပၣ်ဃုာ်ဝဲဖဲန့ၣ် တၢ်လၢ UN အကရူၢ်ကရၢန့ၣ် အဖးဒ့ထီၣ်သးဒီဒူၣ်ညါ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ် တဲပှၤလၢ ပမၤကမၣ်ဝဲဒၣ်ဟီၣ်ခိၣ်ဖိဂ့ၢ်ဝီခွဲးယာ်အဃိသတးန့ၣ် ပဝဲဒၣ်လၢ ပဒိၣ်လၢထံဂၤကီၢ်ဂၤန့ၣ် ပစံးပၠးက့ၤခဲလၢာ်ခဲဆ့ဒီး ပကွဲးထီၣ်လံာ်အတၢ်ထီဒါက့ၤအဝဲသ့ၣ်အတၢ်စံးတၢ်ကတိၤန့ၣ်လီၤ. ပှၤတၢ်ကစီၣ်တခါအံၤထီဒိၣ်လ့ၣ်နၤ အလၢတၢ်န့ၣ်အဃိသတးန့ၣ် ပဝဲဒၣ်ယိၤသုးမုၢ်ဒိၣ် ပအဲၣ်ဒိးသံကွၢ်ကဒါက့ၤကၢ်ဖူဆါန့ၣ် တၢ ပအဲၣ်ဒိးသံကွၢ်ကဒါက့ၤ တၢ်ဂ့ၢ်တၢတထံၣ်န့ၣ် မ့ၢ်နထုးက့ၤနပှၤသုးဖိအကၠိၣ် နခူၣ်လီၤဘၣ်ဘၢလံဧါ, လၢအအိၣ်တီလၢတၢ်ဒုးပျီသ့ၣ်တဖၣ်န့ၣ် လၢကၢ်ဖူဆါ အတၢ်လီၢ်တကပၤ အဟီၣ်ခိၣ်လီၢ်အထံအကီၢ်တကပၤန့ၣ် ဘၣ်မတၤဒုလဲၣ်, နတဟဲထၢက့ၤတၢ်တပီၢ်လဲၣ် တဲဝဲဒၣ်ဒ်န့ၣ်, ဒီး ကြၢးလၢနကမၤအီၤဘၣ်လီၢ်ဘၣ်စးဂ့ၤဂ့ၤဘၣ်ဘၣ်န့ၣ်လီၤ. ကြၢးလၢနကပာ်လုၢ်ပာ်ပှ့ၤ နနီၢ်ကစၢ်ဒၣ်နဲအထံအကီၢ်ဒီးနပှၤသုးဖိလၢအဟ့ၣ်လီၤသးလၢတၢ်ဒုးပျီသ့ၣ်တဖၣ်, နကဘၣ်အိၣ်ဒီးဟီၣ်ခိၣ်ဖိအသူးသ့ၣ်လၤကပီၤလၢနပှၤဒူပှၤဃိၤသ့ၣ်တဖၣ် ဘၣ်ဟဲဟ့ၣ်လီၤသးလၢတၢ်မဲာ်ညါ အဝဲဒၣ်န့ၣ် တၢ်ခဲလၢာ်ခဲဆ့လၢအအိၣ်ဝဲဒၣ်လၢ ဟီၣ်ကဝီၤလၢယိၤကီၢ်တကပၤန့ၣ် ယိၤအသုးမုၢ်ဒိၣ် မၤစဲန့ၢ်နၤလဲၤလဲၤကၠီကၠီလံ. ဘၣ်ဆၣ်နဲဒၣ်န့ၣ် နတပာ်လုၢ်ပာ်ပှ့ၤနပှၤသုးဖိဘၣ်. အဝဲန့ၣ်ယိၤအသုးမုၢ်ဒိၣ်အတၢ်ကတိၤဖီၣ်ဆၢက့ၤဝဲဒၣ် Cambodia န့ၣ်လီၤ. ယိၤတၢ်သံကွၢ်ခံထံၣ်တထံၣ်န့ၣ်နီၤ စံးဝဲဒၣ်လၢပဆှၢက့ၤဝဲဒၣ် နပှၤသုးဖိခံဂၤ ဒီးပယါဘျါန့ၢ်နၤ ဒီးပဆှၢက့ၤအီၤ ဝံၤဘျီန့ၣ် အဝဲသ့ၣ်ခံဂၤက့ၤသူၣ်ထီၣ်ဝဲဒၣ်တၢ်အုၣ်သးလၢကဘျံးကဘျၣ်တဲဝဲလၢယိၤန့ၣ် ယိၤအသုးန့ၣ် မ့ၢ်ပှၤအၢပှၤသီတမၤထွဲတၢ်အၢၣ်လီၤအီလီၤဘၣ်, ဒီးလုၢ်သ့ၣ်ခါပတာ်ဝဲဟီၣ်ခိၣ်ဒီဘ့ၣ် ဟီၣ်ခိၣ်ဖိဂ့ၢ်ဝီခွဲးယာ်, အဝဲဒၣ်န့ၣ် မ့ၢ်တၢ်မၤတခါလၢအအၢအသီဒိၣ်မး တကြၢးလၢအကကဲသိၣ်ဒူဘၣ် တဲဝဲဒၣ်နီၤ. အဝဲဒၣ်န့ၣ် တပာ်လုၢ်ပာ်ပှ့ၤပှၤအဂၤဘၣ်, ဒီးတပာ်လုၢ်ပာ်ပှ့ၤစ့ၢ်ကီးအသုးမုၢ်ဒိၣ်အနီၢ်ကစၢ်ဒၣ်ဝဲဘၣ်. ဒီး ဒ်လဲၣ်ဒ်လဲၣ်ဂ့ၤန့ၣ် လါထီၣ် 5 သီတနံၤညါအံၤနီၤ အဝဲ သုးမုၢ်ဒိၣ် သုးက့ခံ ဘၣ်ဃးလၢထံကီၢ်ကၢ်ဃၢၤနီၤ, ပကိးလီၤဝဲဒၣ် ICRC အဝဲဒၣ်န့ၣ် မ့ၢ်စ့ၢ်ကီးကီၢ်စၢဖှိၣ်အပှၤဘၣ်မူဘၣ်ဒါအကမံးတံာ်လၢကဟဲကွၢ်ဝဲဒၣ်, အခီပညီဟဲလၢယိၤကီၢ်လံနီၤ, ဟဲကွၢ်ဝဲဒၣ် နပှၤသုးဖိသ့ၣ်တဖၣ်လၢအအိၣ်အဆိအလီၢ်န့ၣ်လၢ အအိၣ်ဃာ်လၢပတၢ်ဂၢၤဃာ်အပူၤန့ၣ် မ့ၢ်အအီၣ်ဘၣ်အီဘၣ် ဒီးအဝဲသ့ၣ်ထံၣ်ဘၣ်ဝဲဒၣ်တၢ်တီတၢ်လိၤလိၤလိၤဘျၢဘျၢ ဒီးပကွၢ်ထွဲအဝဲသ့ၣ်ဂ့ၤဂ့ၤန့ၣ်လီၤ. အဝဲဒၣ်န့ၣ် ယိၤအဲၣ်ဒိးတဲကဒါက့ၤဝဲဒၣ် ကၢဖူဆါ အသုးခိၣ် ပှၤကတိၤစဲတၢ် အဒံချံဘံၣ်ဂၤန့ၣ် နီၢ်ဖးဒိၣ်ပိာ်မုၣ်အဆၣ်သၢဖီတဂၤန့ၣ် အထီၣ်ကတိၤထီဒါယိၤမးမးလီၤ. အဃိသတးန့ၣ် ယိၤဖီၣ်ဆၢက့ၤ အဝဲသ့ၣ် ပကိးလီၤ ကမံးတံာ်လၢထံဂၤကီၢ်ဂၤ ဟဲကွၢ်ဝဲစ့စ့လၢ ပှၤလၢဟ့ၣ်လီၤသးသ့ၣ်တဖၣ်န့ၣ် ပတမၤသံဒီးပတမၤဘၣ်ဒိအီၤဘၣ်. ဘၣ်ဆၣ်ပပျၢ်က့ၤအီၤတသ့ဒံးဘၣ် အဂ့ၢ်ဒ်လဲၣ်, ထဲပပျၢ်က့ၤခံဂၤန့ၣ် အဝဲသ့ၣ်သူၣ်ထီၣ်ဝဲတၢ်ကစီၣ်လၢကဘျံးကဘျၣ်ဒီး ထံကီၢ်ကၢ်ဃၢၤဆီၣ်သနံးပှၤစ့ၢ်ကီး, ယိၤသုးန့ၣ်အဲၣ်ဒိးတဲဝဲဒ်န့ၣ် အဃိသတးန့ၣ် တၢ်တဘျီညါအံၤန့ၣ် ပသ့ၣ်ညါဘၣ်နတၢ်ကူၣ်တၢ်ဖးသ့ၣ်တဖၣ်ခဲလၢာ်ခဲဆ့လၢအတလိၤလၢ ကီၢ်ကၠီၣ်တဲၣ်အဖီခိၣ်ဘၣ်. ဘၣ်ဃးလၢတၢ်ဒုးတၢ်ယၤန့ၣ် ပဒုးဒၣ်ပဝဲလၢသိၣ်ဒူလီၤ. တဘၣ်ဘၣ်ဃးကမျၢၢ်ဘၣ် ဒီးကမျၢၢ်တဘၣ်သံလၢပတၢ်ဒုးခံကပၤအဖီခိၣ်ဘၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ပပျၢ်က့ၤန့ၢ်နၤတသ့ဘၣ် ပှဲၤန့ၣ်လီၤ. ဒီးယဲယတဲသ့ပှဲၤန့ၣ် ယတၢ်မ့ၢ်နီၢ်ဟီဒီးကွဲးဝဲဒီဒူၣ်ဝဲဒီပုၢ်ဝဲၢ်နီၤ. ဆိၣ်ချ့လဲၤထီၣ်လဲၤထီ ဃူဃူဆူတၢ်မၤနၢၤဖီတၢၢ် ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.